လၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး အိၣ်ဒီးတၢ်ကစီၣ်လၢ အဝဲဒၣ်ထံဆၢကီၢ်ဆၢတၢ်ကစီၣ် ပာ်လီၤဝဲဒၣ်ဒုးလၢမဟါမုၢ်နၤခီလံ, ဒီးတဲဝဲဒၣ်အခိၣ်တီဒ်အဂ့ၤ, တဲဝဲဒၣ် စးထီၣ်လၢပှၤဃ့မုၢ်ဟးဖျိး ဒီးလဲၤတုၤလၢ University Stanford အကရၢပူၤလီၤ. တဲဝဲဒၣ်ဒ်န့ၣ် အဝဲဒၣ်အံၤမ့ၢ်ဝဲဒၣ် ဖိသၣ်သးစၢ်မုၣ်တဂၤ, တပာ်ဖျါဝဲအမံၤဘၣ်, သးစၢ်မုၣ်တဂၤအတၢ်အုၣ်သး, ဒီးအဝဲဒၣ်တၢ်လၢတတူၢ်ဆူခီၣ်ဆူသးဘၣ်, ဒီးတၢ်ဟ့ၣ်ဂံၢ်ဟ့ၣ်ဘါက့ၤ အပှၤကလုာ်လၢကီၢ်သူလ့ၤစ့ၢ်ကီး, ဒီးပှၤကလုာ်အါဂၤလၢအအိၣ်လၢဒဲကဝီၤအပူၤ လၢကီၢ်ကၠီၣ်တဲၣ်အပူၤစ့ၢ်ကီး ဒီးလၢကီၢ်ချၢစ့ၢ်ကီး, အဝဲဒၣ်အိၣ်ဝဲဒၣ်လၢမဲၢ်လး, ပကတဲမၤဒ်န့ၣ်, တၢ်တၢတမံၤန့ၣ် ပှၤ interview အီၤတဂၤအံၤ မ့ၢ်ဝဲဒၣ် ဘၣ်အီၤစးလဝံ နကွဲးလီၤမံၤနီၤ, ပှၤ คนพเนจร ဘၣ်အီၤစးလဝံ အတၢ်ကွဲးလီၤ. ဒီး สำนักข่าวชายขอบ န့ၣ် ဟံးန့ၢ်ဝဲဟဲက့ၤပာ်လီၤဝဲ မ့ၢ်ဒ်သိးလၢ ပှၤထံဆၢကီၢ်ဆၢသ့ၣ်တဖၣ်ကဖးဘၣ်ဒီးကအိၣ်စ့ၢ်ကီးဒီးသးသဟီၣ်, သုတကၢ်လီၤတက့ၢ်. တၢ်လၢနဘၣ်တၢ်ကီတၢ်ခဲန့ၣ် သဂၢၢ်ဘၣ်ဒီးတၢ်ကီတၢ်ခဲန့ၣ် အဒုးအိၣ်ထီၣ်ဝဲနသးဂံၢ်ဘါ แรงขับ ဂံၢ်ဘါလၢကနီၣ်လဲၤဆူညါန့ၣ် အဆူၣ်ထီၣ်ဝဲဘၣ်မတၤဒ်လဲၣ် နသဂၢၢ်ဒီး တၢ်ကီတၢ်ခဲတၢ်နးတၢ်ဖှီၣ် ဒ်သိးလၢနကမၤနၢၤအီၤ နကခီကပာ်အဂီၢ်, အဝဲမ့ၢ်သးစၢ်မုၣ်တဂၤလၢကညီဖိခၢၣ်စး လၢဟဲထီၣ်ကတိၤဒီးဟ့ၣ်ဂံၢ်ဟ့ၣ်ဘါ အတၢ်အုၣ်သးဝဲအံၤန့ၣ် ယဖးဖးန့ၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ်ညါ. ပကွၢ်က့ၤပှၤကညီလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်အိၣ်ဒီး တၢ်ခွဲးတၢ်ယာ်လၢလၢပှဲၤပှဲၤ မၤလိတၢ်တမုာ်ဘၣ်. မိၢ်ပၢ်ဆှၢလၢကၠိ နးနးကျံၤကျံၤ မိၢ်ပၢ်မၤဘုခ့ကျိာ် မၤတူၢ်ဘူးတူၢ်ငါ ဘၣ်ဆၣ်သနာ်က့ ဖိမၤလိတၢ်တမုာ်ဘၣ်ခါန့ၣ် မ့ၢ်တၢ်လၢအကီဒိၣ်မး. တုၤလၢအဝဲဒိၣ်တုာ်ခိၣ်ပှဲၤဘျီန့ၣ် အဝဲကသးလီကီက့ၤတၢ်ဆၢကတီၢ်သ့ၣ်တဖၣ်န့ၣ် ထုးက့ၤဝဲတန့ၢ်လၢၤဘၣ်, revise က့ၤတန့ၢ်လၢၤဘၣ်, ခီဖျိလဲၤသး တလၢဝဲဒၣ်လံန့ၣ်လီၤ. တၢ်တၢတမံၤလၢ ဖိသၣ်မုၣ်တဂၤလၢမဲၢ်လးနီၤ ပှၤ university မ့ၢ်ခါအံၤန့ၣ် အဝဲနုာ်ဃီၤဝဲန့ၢ်လၢ university တဖျၢၣ်ဒီး ကွဲးလီၤတၢ်အုၣ်သး, သးဟံၣ်သးဃီလၢမဲၢ်လးဒဲကဝီၤခီၣ်ထံးန့ၣ် တဲဝဲဒၣ်မ့ၢ်ဝဲဒၣ်လိၣ်လၣ် ဒီးဒူၣ်လၢဖ့ဒါ ဒီးဘၣ်တၢ်ကစီၣ်ဖီထီၣ်အီၤဒ်သိးလၢ ထံတအိၣ်တအၢၣ်တဂ့ၤလၢဟံၣ်ဖီလာ် အိၣ်ဝဲဒၣ် ဒီးတၢ်အီၣ်တၢ်အီန့ၣ် ဟးထီၣ်လၢတၢ်ချၢတန့ၢ်ဘၣ်, ဘၣ်သူၣ်အီၣ်တၢ်ဖဲကရၢပူၤတဒိၣ်တဆံး, ဒီးအီၣ်တနီၤဒီးဆါတနီၤ ဒ်သိးလၢအဆၢကတီၢ်တၢ်ကိၢ်ခါတၢ်စူၤခါတၢ်ဂၢၢ်ခါန့ၣ်လီၤ. တဲဝဲဒၣ်သးအိၣ်ဖျဲၣ်ဝဲဒၣ် လၢကီၢ်ကၠီၣ်တဲၣ်ပူၤလီၤ. ဘၣ်ဆၣ်သနာ်က့လၢဒဲကဝီၤပူၤနီၤ တဲဝဲဒၣ်ကန့ၣ်နီၤ ခီဖျိလၢ တၢ်ဒုးတၢ်ယၤအဃိ မိၢ်ပၢ်သ့ၣ်တဖၣ်ဃ့ ဒီးဟဲဃီၤအိၣ်ဒီးအီၤလၢကီၢ်ကၠီၣ်တဲၣ်တကပၤန့ၣ်လီၤ. ဒီးတၢ်သးစၢ်မုၣ်တဂၤအံၤစံးကဒီးဝဲစ့ၢ်ကီးလၢ ဒဲကဝီၤပူၤန့ၣ် 5 နံၣ်နီၤ တၢ်ကီတၢ်ခဲအကလုာ်ကလုာ်လၢဘၣ်သဂၢၢ်အီၤ, ဒီးပအိၣ်ခိးဆၢမုၢ်လၢ်ဝဲဒၣ်တၢ်သဘျ့န့ၣ်လီၤ. တဲဝဲဒၣ်ဒ်န့ၣ် အခံတပတီၢ်ပတီၢ်န့ၣ် တဲဝဲဒၣ် တချုးလၢသးတၢ်အိၣ်မူတလဲၤသးဘၣ်န့ၣ် သးဒိးန့ၢ်တၢ်ခွဲးတၢ်ယာ်လၢသးကစးထီၣ်က့ၤသးတၢ်အိၣ်မူလၢအသီလၢကီၢ်အမဲရကၤ, sorry, သးအိၣ်လၢဒဲကဝီၤပူၤန့ၣ် သးတၢ်မံမီၢ်တိာ်ပာ်ကွၢ်ကၠိတၢ်တဖျါနီတမံၤဘၣ်နီၤ, ဒီးတၢ်ကမ့ၢ်လၢ technology လၢပတဖီၣ်ဘၣ် ပတသူဘၣ် ပတထံၣ်ဘၣ်ဘၣ်ခီ တသ့ၣ်ညါဘၣ်နီၤ တဲဝဲဒၣ်နီၤ. ဒီးသးအိၣ်ဝဲဒၣ်လၢသးဟံၣ်န့ၣ် ဒီးမ့ၢ်ဝဲဒၣ်တၢ်လီၢ်တခါလၢ အမၤပူၤဖျဲးသးလၢတၢ်လီၤပျံၤလီၤဖုးသ့ၣ်တဖၣ်နီၤ, ဒီးထံကီၢ်အတၢ်ဘျၢသ့ၣ်တဖၣ်ဘၣ်ဃးလၢ အဝဲဒၣ်ပှၤဃ့မုၢ်ဟးဖျိးပှၤအိၣ်လၢဒဲကဝီၤသ့ၣ်တဖၣ်န့ၣ်နီၤ, ကြၢးဒိးန့ၢ်တၢ်မတၤဒုက့ၢ်လဲၣ် တကြၢးမၤတၢ်မတၤဒုက့ၢ်ဘၣ်လဲၣ်, လဲၤသ့ဧါတသ့ဧါ ဟးထီၣ်န့ၢ်ဧါတန့ၢ်ဧါ, အဝဲဒၣ်န့ၣ် ပသ့ၣ်ညါဒၣ်တၢ်ပှဲၤန့ၣ်လီၤ တဲဝဲဒၣ်နီၤ. ဒီးစးထီၣ်ဖဲ UNHCR နီၤ HCR နီၤ, အဝဲဒၣ်ဟဲနုာ်ဃီၤကၠီၣ်တဲၣ်ကိးဝဲလၢ ข้าหลวงใหญ่ ผู้ลี้ภัยแห่งสหประชาชาติ အဝဲဒၣ်န့ၣ် ဒီးဝဲဒၣ် ဒုးကဲထီၣ်ဝဲဒၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤဟံၣ်ဖိဃီဖိအဒူၣ်အါဒိၣ်မး ဒ်သိးလၢကလဲၤလၢကီၢ်သၢဘ့ၣ်တဘ့ၣ်, အဝဲန့ၣ် လၢအကျါန့ၣ် ပာ်စ့ၢ်ကီးဒီးယဟံၣ်ဖိဃီဖိန့ၣ်လီၤနီၤ တဲဝဲဒၣ်နီၤ. ပဒိးန့ၢ်တၢ်ခွဲးတၢ်ယာ်ဝဲ ပလဲၤနုာ်ဃီ ပလဲၤဘၣ်လၢကီၢ်အမဲရကၤနီၤ. တၢ်တၢတဘျီလၢယဂီၢ်န့ၣ် ယလဲၤစးထီၣ်ဝဲဒၣ်ဖဲ ဟးထီၣ်လၢမဲၢ်လးဒီးလဲၤဆူဝ့ၢ်ဘီကီးပူၤနီၤ ထံၣ်ဘၣ်ဝဲတၢးသ့ၣ်တဖၣ် လီၤဘီလီၤမုၢ်လၢသးတထံၣ်ဘၣ်နီတဘျီဘၣ်. ဒီးတၢ်အိၣ်သးခဲလၢာ်ခဲဆ့ သးပျံၤတၢ်ဖးဒိၣ်ညါန့ၣ်လီၤ. ဒီးသးသူၣ်ပိၢ်သးဝးစ့ၢ်ကီး ဒီးလဲၤတဆီတဆီဒီးတုၤဝဲဒၣ်လၢအမဲရကၤန့ၣ်လီၤ. တၢ်လၢအအိၣ်လၢယခိၣ်ယဃၢၤခဲလၢာ်ခဲဆ့န့ၣ် သးသးအုးတၢ်ဖးဒိၣ်ညါ မ့ၢ်သးကသူအီၣ်သးတၢ်အိၣ်မူဒ်လဲၣ် သးကစးထီၣ်သးတၢ်အိၣ်မူဒ်လဲၣ်နီၤ. ဒီးဘၣ်ဆၣ်သနာ်က့ခီဖျိလၢယမ့ၢ်ဖိသၣ်တဂၤအသိးန့ၣ် တၢ်ဝံတၢ်ယိး တၢ်ဘၣ်ယိၣ်ဘၣ်ဘှီတအိၣ်ပသံးဘၣ်. တၢ်ဘၣ်ယိၣ်ဘၣ်ဘှီအိၣ်ဝဲဒၣ်လၢ သးမိၢ်သးပၢ်တကပၤန့ၣ်လီၤ. တဲဝဲဒၣ်နီၤ. ဒီးသးဝဲဒီးသးဟံၣ်ဖိဃီဖိန့ၣ် မ့ၢ်တၢ်တာ်တၢ်ဖးဒိၣ်တခါလၢ ထံကီၢ်တဘ့ၣ်ဟီၣ်ခိၣ်တဘ့ၣ်လၢသးတထံၣ်ဘၣ်နီတဘျီ သးတသ့ၣ်ညါဘၣ်နီတဘျီဒီးလဲၤဝဲဒိၣ်မး, ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်လၢသးကဃုသ့ၣ်ညါ ဒီးသးတတူၢ်ဆူၣ်ခီၣ်ဆူၣ်သးသးဘၣ်နီၤ တဲဝဲဒၣ်. အတၢ်မုၣ်တဂၤအုၣ်သး ယကတဲလၢချ့လီၤနီၤ မ့ၢ်ဖးခဲလၢာ်ဒီး အလဲၤဖးထီညါနီၤ. ဒီးတၢ်အိၣ်သးလၢ social တကပၤ สังคม န့ၣ်နီၤ အဝဲတဒ်သိးဘၣ်နီၤ တဲဝဲဒၣ်နီၤ တၢ်ခဲလၢာ်ခဲဆ့ ဒီးဖဲသးလဲၤအိၣ်တိၢ်ခိၣ်ကတၢၢ်န့ၣ် မ့ၢ်ဝဲဒၣ် รัฐ Michigan နီၤ တဲဝဲဒၣ် Michigan န့ၣ်နီၤ အဝဲဒၣ်ဘၣ်ဆီတလဲသး ဘၣ်ဒီသးကပၤသ့ၣ်တဖၣ်ကပၤနီၤ. ဒီးမ့မ့ၢ်လၢသးဂီၢ်န့ၣ် တၢ်ကီတၢ်ခဲတအိၣ်ပသံးဘၣ်နီၤ ဘၣ်မတၤဒ်လဲၣ် သးနီၢ်ဆံးဒံး ယနီၢ်ဆံးဒံးနီၤ တသ့ၣ်ညါတၢ်ခဲလၢာ်ခဲဆ့ဘၣ် ဒီးတၢ်ကီတၢ်ခဲလၢအဟဲဘၣ်ပှၤသ့ၣ်တဖၣ်န့ၣ် အတက့ၢ်န့ၣ် မိၢ်ပၢ်ကတူၢ်ဝဲဒၣ်ဒီးကဒီသဒၢန့ၢ်ပှၤန့ၣ်လီၤ. ဒီးပလဲၤအိၣ်လၢန့ၣ်စ့ၢ်ကီး မ့ၢ်ဝဲဒ်သိး ဃ့ၢ်မုၢ်ဟးဖျိးဒဲကဝီၤစ့ၢ်ကီးန့ၣ်လီၤ ခီၣ်ထံးနီၤ. ဒီးပဘၣ်တၢ်ကွၢ်တလီပှၤ ဒီးတၢ်ခွဲးတၢ်ယာ်ဒုးအိၣ် ဘၣ်ဆၣ်သနာ်က့နီၤ ကဲထီၣ်ဝဲတၢ်ကွၢ်တလီဖဲသးလဲၤနုာ်လီၤလၢကၠိန့ၣ် ကၠိတရၣ် စးထီၣ်လၢကၠိတရၣ်နီၤ ဒီးတုၤလီၤလၢပှၤကၠိဖိလၢအမ့ၢ်ပှၤဝါဖံးဖိသ့ၣ်တဖၣ်န့ၣ် အဝဲအိၣ်ဒီးတၢ်အးန့ဆၢတခါ တၢ်ဒိးသန့ၤသးတခါလၢအဝဲဒၣ်ကွၢ်တလီၤဝဲဒၣ်ပှၤလၢ Asia တကပၤ သးဝဲသးမ့ၢ်ကညီတဂၤလၢ Asia စ့ၢ်ကီးန့ၣ်လီၤ. ဒီးပှၤသံကွၢ်သးန့ၣ် စးထီၣ်ဝဲဒၣ်လၢကၠိတရၣ်ဒီးတုၤလၢသးတံၤသကိးသ့ၣ်တဖၣ်လၢ class အပူၤန့ၣ် ကိးမး classmate သ့ၣ်တဖၣ်နီၤ နအီၣ်ထွံၣ်ယၤ နအီၣ်သၣ်မံညီၤက့ဧါ တဲဝဲဒၣ်တၢ်န့ၣ် မ့ၢ်တၢ်ပအၢလီၤတကုၢ်တကဲၢ်ဒိၣ်မးန့ၣ်လီၤ. ဒီးသးကျဲးစၢးတူၢ်ဝဲဒၣ်သပှၢ်ကတၢၢ် နီၢ်နီၢ်န့ၣ်လီၤ. ဒီးဖဲလၢ COVID-19 ပၢၢ်ထီၣ်အဆၢကတီၢ်န့ၣ် တဲဝဲဒၣ် လၢဃုာ်ဒီးကၠိတရၣ်ကၠိခိၣ်သ့ၣ်တဖၣ် post လီၤဝဲဒၣ်ဒ်သိးလၢ ယီၢ်တံၢ်မၤနၢၤပှၤလၢ Asia တကပၤ နးနးကျံၤကျံၤလီၤ. ဘၣ်ဆၣ်သနာ်က့ သးအိၣ်သ့သ့ဘၣ်ဘၣ်ဒီး သးတၢ်မုၢ်လၢ်တီၢ်ပာ်လၢသးတၢ်မံမီၢ်န့ၣ် မ့ၢ်တၢ်လၢအဒုးဆူၣ်ထီၣ်သးသးအဂံၢ်ဘါန့ၣ်လီၤ. သးစၢ်မုၣ်တဂၤစံးဝဲဒၣ် ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ် ခီဖျိလၢတၢ်ဆီၣ်သနံးနးမးအဃိသတးဒီး လၢကၠိစ့ၢ်ကီး ပဘၣ်သဂၢၢ်ဒီးတၢ်ကီတၢ်ခဲအမံၤ တၢ်ဘၣ်ဂ့ၢ်ဂူာ်တၢ်ပာ်ဆံးကွၢ်တလီၤပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ သးတမီၢ်လီၤခိၣ်ဒီးသးတတူၢ်ဆူတၢ်ညီညီဘၣ်. ဘၣ်မတၤဒ်လဲၣ် သးတၢ်ပညိၣ်ကွၢ်စိ ဆူညါန့ၣ်အိၣ်ဒံးဝဲဒၣ်နီၤ ဖဲလၢ အဝဲဒၣ်လၢ high school ဆၢကတီၢ်န့ၣ်နီၤ သးအိၣ်ဒီးသးတၢ်မံမီၢ်တိာ်ပာ်လၢသးကကဲထီၣ်ဝဲဒၣ်ပီၢ်ရီတဂၤ ဘၣ်မတၤဒ်လဲၣ် သးတဲာ်ညဲတၢ်မုၢ် ဒီးပီၢ်ရီ အမုၢ်ကျိၤဝဲၤကွာ်န့ၣ် ဒိးန့ၢ်စ့ဂ့ၤဒိၣ်မး, ဒီးဒ်သးမ့ၢ်ကညီတဂၤဒီး သးက့ၤဆိကမိၣ်ကဒါက့ၤန့ၣ် ဃဲဃဲန့ၣ် အဝဲန့ၣ်မ့ၢ်တၢ်တတီတလိၤဘၣ်. နကဘၣ်အိၣ်ဃူဝဲဒၣ်ပှၤလၢအမၤတၢ်ကမၣ်တဂၤအံၤ ဃုထံကီၢ်တၢ်ဘျၢဒီးကတိၤလၢဖျဲးဖျဲး, အိၣ်ဒီးနတၢ်ရဲၣ်တၢ်ကျဲၤဒ်သိးလၢနကဒုးထူၣ်ဖျဲးအီၤလၢတၢ်ကမၣ်, အဃိသတးန့ၣ် သးပာ်တ့ၢ်ကွံာ်ဝဲသးတၢ် ဖံးတၢ်မၤ သးတၢ်မုၢ်လၢ်တီၢ်ပာ်တခါအံၤ, ဒီးသးစးထီၣ်ကဒီးသးတၢ်မံမီၢ်လၢအသီ, ယစးထီၣ်ကဒီးဝဲဒၣ်ယတၢ်မံမီၢ်လၢအသီန့ၣ်လီၤ. ဒီး ယလဲၤထံၣ်ဝဲဒၣ်တၢ်လၢ တၢ်မၤလိလၢကၠိသ့ၣ်တဖၣ်န့ၣ် တၢ်ဒီသဒၢမ့ၢ်ဂ့ၤ, တၢ်ရဲၣ်တၢ်ကျဲၤဒီး တၢ်ဟံးစုကွၢ်မဲာ်န့ၣ် ကွၢ်ဝဲဒၣ်ပှၤကဲဒိၣ်ကဲထီဖိဒီးပှၤဖှီၣ်ဖိယာ်ဖိန့ၣ် လီၤဆီဝဲဒၣ်စုညါသးပူၤဒီးစုညါသးချၢန့ၣ်လီၤ. တဲဝဲဒၣ်နီၤ. ဒီးဆၢကတီၢ်ဖဲယနုာ်လီၤဒိးစဲးလၢ university န့ၣ် တၢ်ဃုထၢအဝဲန့ၣ် မ့ၢ်တၢ်ပြၢလၢအပတီၢ်ထီဒိၣ်မးလီၤ. ယမ့ၢ်စံးပၠးဝဲဒၣ်န့ၣ် ယဆိကမိၣ်က့ၤလၢတဲဝဲဒၣ် The Hungry Games နီၤ, မၤဝဲအသးဒ်သိးလၢတၢ်လူၤခးပှၤကညီနီၤ, เกมล่าชีวิต နမ့ၢ်ပူၤဖျဲးဒီးနကမူဝဲန့ၣ်နီၤ, ပှၤလၢအဟဲလၢဟံၣ်ဖိဃီဖိလၢအဖှီၣ်သ့ၣ်တဖၣ်န့ၣ် ကဘၣ်ကျဲးစၢးဝဲသၢပူၤနီၤ, ကဘၣ်ဖးလံာ် အိၣ်ဘှံးအိၣ်သါတချုးဘၣ် ဂုာ်ကျဲးစၢးဒ်သိးကနုာ်လီၤဒိးစဲးန့ၢ်ဝဲဒၣ်လၢ university လၢအပတီၢ်အိၣ်ဒီးအမံၤဒိၣ်သၣ်တုၤတဖျၢၣ်လၢအမံၤဝဲဒၣ်လၢ Stanford နီၤ, Harvard နီၤ, အဝဲဒၣ်န့ၣ် မ့မ့ၢ်လၢပှၤစ့အိၣ်ကျိၣ်အိၣ်အဖိသ့ၣ်တဖၣ်န့ၣ် ဒိးန့ၢ်ဝဲဒၣ်ညီကၣ်ကံးန့ၣ်လီၤ. တဲဝဲဒၣ်ဒ်န့ၣ် သးစၢ်မုၣ်လၢဒဲကဝီၤပူၤတဂၤ အတၢ်အုၣ်သးနီၤ, ပဆိကမိၣ်သးလၢ ဒီပုၢ်ဝဲၢ်သးစၢ်သ့ၣ်တဖၣ်မ့ၢ်ဂ့ၤ မိၢ်ပၢ်သ့ၣ်တဖၣ်မ့ၢ်ဂ့ၤ မ့ၢ်ကွၢ်ဘၣ်ယတၢ် စံးပၠးက့ၤ ကျီၢ်ထံက့ၤတၢ်အုၣ်သးတခါအံၤန့ၣ် ကကဲထီၣ်ဝဲဒၣ်တၢ်ဆိကမိၣ် တၢ်သိၣ်ဖိသိၣ်လံၤဒီးကဲထီၣ်ဝဲဒၣ်အသးသ့, ဘၣ်မတၤဒ်လဲၣ် ပှၤလၢအလဲၤတိသဂၢၢ်ဘၣ်တၢ်န့ၣ် အဂၤသ့ၣ်တဖၣ်ဂၤဂၤလၢကယၤဂၤလၢကထိဘၣ်ဆၣ်သနာ်က့ မ့ၢ်တကွဲးလီၤလၢ media ပူၤဒံးဘၣ်ဒီး ပှၤတဖးဘၣ်ဒီး ပှၤကကဲထီၣ်ပှၤသးဂံၢ်ဘါဒီးကိးဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ဒီးတဲဝဲဒၣ်လၢသးမ့ၢ်ဝဲဒၣ်ပှၤဃ့ၢ်မုၢ်ဟးဖျိးတဂၤနီၤ, ဒီးသးတဆိလီၤခိၣ် တူၢ်စူဒီးသး တၢ်အိၣ်မူအတၢ်လဲၤခီဖျိနီတဘျီဘၣ်, ဒီးသးမၤလိဖျိထီၣ်ဝဲဒၣ် ဂ့ၤဂ့ၤဘၣ်ဘၣ်လၢ high school နီၤ, ဒီးလၢခံက့ၤန့ၣ်နီၤ သးဃုထၢက့ၤဝဲဒၣ်တၢ်ဖံးတၢ်မၤတခါလၢသးနာ်န့ၢ်လီၤသးသးသ့လၢသးအဲၣ်ဒိးမၤတၢ်လၢ ပှၤဃ့ၢ်မုၢ်ဟးဖျိးလၢ UN အတၢ်ဖံးတၢ်မၤ, ဒီးသးဂုာ်ကျဲးစၢးဖးလံာ်သပှၢ်ပှၢ်လီၤ. ပကတဲမၤလၢဖုၣ်နီၤ, ဒီးတၢ်မုၢ်လၢ်တီၢ်ပာ်တထံၣ်ဒီးလၢအဒိၣ်ကတၢၢ်လၢသးသးကံၢ်ပူၤအိၣ်ထီဘိန့ၣ် မ့ၢ်ဝဲဒၣ်မုၢ်တနံၤ ဒ်ယမ့ၢ်ကညီအသိးနီၤ ယအဲၣ်ဒိးက့ၤလၢယကီၢ်သူလ့ၤ, ဒီးယအိၣ်ဒီးတၢ်ဆၢမုၢ်လၢ်လၢညီညီဖိအီၣ်ညီအိၣ်ညီအိၣ်ဒီးတၢ်သူၣ်မံသးမုာ်နီၤ, တလိၣ်ဆိကမိၣ်လၢၤလၢတၢ်ဒုးတၢ်ယၤ တၢ်လီၤပျံၤလီၤဖုးလၢၤဘၣ်. အဝဲဒၣ်န့ၣ် မ့ၢ်သးစၢ်မုၣ်တဂၤ အတၢ်ပာ်ဖျါထီၣ်, ဒီးနဟးက့ၤဘၣ်တၢ်ဃီဖိဒိၣ်မုၣ်နီၤ ထီၣ်ကၠိတုၤလၢဖျိ, နဟးက့ၤဘၣ်တၢ်ဃီ နကထံၣ် နထံနကီၢ်ဒီးတၢ်သဘျ့ လၢကီၢ်သူလ့ၤ တၢ်လဲၤထီၣ်လဲၤထီ မၤလိန့ၢ်နတၢ်ကူၣ်ဘၣ်ကူၣ်သ့တုၤလၢနဖျိ, အဝဲဒၣ်ယအဲၣ်ဒိးတဲထွဲက့ၤ ကန့ၣ်တစဲးဖိ, နာ်က့ဒ်တကတၢၢ်ဒံးဘၣ်နီၤ. ဒီးတၢ်ကတိၤတၢ် interview ယဲၢ်ထံၣ်တထံၣ်န့ၣ် တဲဝဲဒၣ် ယသ့ၣ်ညါလီၤယသးလီၤ လၢ university လၢ Stanford န့ၣ် မ့ၢ်ဝဲဒၣ် university လၢအမံၤဒိၣ်ဘၣ်တၢ်ပာ်ပနီၣ်လၢ အပတီၢ်အိၣ်လၢကီၢ်အမဲရကၤနီၤ, တမ့ၢ်တၢ်လၢအညီလၢယဂီၢ်ဘၣ်. ဒ်ယမ့ၢ်ပှၤဟဲအိၣ်ကဒုပှၤဃ့ၢ်မှံဟးဖျိးတဂၤ, ယဘၣ်မၤလိတၢ်နးဆူၣ်နီၤ မ့ၢ်ပှၤကါဃၢၤဘၣ်ဂုာ်ကျဲးစၢးဖးလံာ်ဖးလဲ လၢတၢ်ကဒိးစဲးနုာ်လီၤဝဲဒၣ်လၢ university တဖျၢၣ်အံၤ ကန့ၢ်ဝဲအဂီၢ်န့ၣ်လီၤ. ဒီးသးကျဲးစၢးလီၣ်ဖျါထီၣ်စ့ၢ်ကီး သးတၢ်မ့ၢ်တၢ်လၢသးမ့ၢ်ကညီဖိတဂၤနီၤ, တၢ်လၢအကဟဲမၤတံာ်တာ်သးတၢ်မံမီၢ်န့ၣ် တန့ၢ်နီတမံၤဘၣ်နီၤ. ဒီးခါကနံၣ်န့ၣ် ယမ့ၢ်ဝဲဒၣ် college ကၠိဖိတဂၤနီၤ လၢ university Stanford လံနီၤ, ဒီးယဒိးန့ၢ်တၢ်တူၢ်လိာ် ယၤလီၤတံၢ်လီၤဆဲးဘၣ်လီၢ်ဘၣ်စးဝဲဒၣ်လၢ university လၢအဂ့ၤကတၢၢ်လၢကီၢ်အမဲရကၤ, ဒီးလၢဟီၣ်ခိၣ်ဒီဘ့ၣ်သ့ၣ်ညါဝဲဒၣ် လၢယမ့ၢ်ယဲဒၣ်ပှၤဟဲအိၣ်တမှံၤဃ့ၢ်မှံဟးဖျိးဖိတဂၤန့ၣ်လီၤ. ဒီးယအဲၣ်ဒိးဟ့ၣ်နီၤစ့ၢ်ကီး ယတၢ်သူၣ်အိၣ်သးအိၣ်ဒီးယတၢ်လဲၤခီဖျိ ဒီးယတၢ်ပညိၣ်ကွၢ်စိဆူ ပှၤအဂၤသ့ၣ်တဖၣ် လၢအဂုာ်ကျဲးစၢးဒီးဃုဝဲဒၣ်အတၢ်မံမီၢ်ဒ်န့ၣ်လီၤ. တူၢ်စိတဂ့ၤ, ဟ့ၣ်တၢ်ခီၣ်ဆူတဂ့ၤ, စိစၢၤ สังคม တဘၣ်ဒိးလီၤဖီးဒ်ဒီးနၤဘၣ်, တဟ့ၣ်နၤတၢ်မုာ်တၢ်ခုၣ်ဒီးတရဲၣ်တကျဲၤန့ၢ်နၤလၢအကဘျ့ဘျ့ဆိဆိဘၣ်, ဆီဆီဘၣ်, ဘၣ်ဆၣ်သနာ်က့ တူၢ်စိတဂ့ၤ ဒ်သိးယၤ ကွၢ်လိယတၢ်အုၣ်သး နာ်အီၤ, နမ့ၢ်စးထီၣ်မၤဒီးဂုာ်ကျဲးစၢးတပှၢ်ပှၢ်, အကီထဲလဲၣ်ကီဘၣ်ဆၣ်သနာ်က့ မ့ၢ်တၢ်လၢအတၤတၢ်ဒီးနၤ, တၢ်ကီတၢ်ခဲခဲလၢာ်ခဲဆ့န့ၣ် နကမၤနၢၤအီၤလၢနနီၢ်ကစၢ်ဒီးနကဃုထံၣ်န့ၢ်တၢ်လၢအကြၢးဒီးနၤသ့ၣ်တဖၣ် ဒ်တၢ်ခွဲးတၢ်ယာ်အိၣ်ဝဲဒၣ်အသိးန့ၣ်လီၤ. မုာ်ဒိၣ်မးလီၤ ဒီပုၢ်ဝဲၢ်နီၤ. အဝဲဒၣ်အံၤ မုာ်ဒိၣ်မး တၢ်ကွဲးတခါအံၤ, ဒီးဘၣ်စံးဘျုးပှၤလၢအဟဲ post လီၤက့ၤဝဲဒၣ်နီၤ တၢ်ကွဲးတခါအံၤ, အဝဲဒၣ်န့ၣ် မ့ၢ်ဝဲဒၣ် ကညီဖိတဂၤ လၢအအိၣ်ဘၣ်ဝဲဒၣ်လၢ ဘၣ်ကီဘၣ်ခဲဒဲကဝီၤ တၢ် post တခါအံၤ ဒုးကွၢ်ဒီပုၢ်ဝဲၢ်လၢအမဲာ်သၣ်နၤဒ့, နီၢ်ကီၢ်ကၢ်န့ၣ် ပှၤလၢအ တၢ်မံမီၢ်တီၢ်ပာ်လၢထီၣ်ပှဲၤထီၣ်အိၣ်ဒီဒူၣ်, ယသမူသကိးသ့ၣ်တဖၣ်န့ၣ် အဖိန့ၣ်ကဲဝဲဒၣ် အမဲရကၤသုးလၢအပတီၢ်ထီယီၤနီၤ, အိၣ်ဒီးပတီၢ်ကးကးနးနးလီၤ. အဝဲသ့ၣ်တဖၣ်န့ၣ် ပကတဲမး ประสบความสำเร็จ လၢမတၤတဂၤအဃိလီၤ. လၢမိၢ်လၢပၢ်အတၢ်ရဲၣ်တၢ်ကျဲၤအဃိ, ပမိၢ်ပပၢ်မ့ၢ်တအိၣ်ဘၣ် ပလဲၤထဲတဂၤတသ့စ့ၢ်ကီးဘၣ်. ပှၤတနီၤနီၤ အမိၢ်ပၢ်ဆီၣ်ထွဲမးတအိၣ်ဘၣ်, အဝဲကျဲးစၢးဒ်သိးဖိသၣ်မုၣ်တဂၤ တၢ်တူၢ်စူၤခီၣ်စူၤသးတအိၣ်ဘၣ်, ဒီးယနာ်သပှၢ်တၢၢ်စ့ၢ်ကီးလၢ အဝဲဒၣ်အဟံၣ်ဖိဃီဖိကဆီၣ်ထွဲအီၤစ့ၢ်ကီးလၢတၢ်ဖံးလိမၤလိ, ခဲအံၤန့ၣ် တုၤလၢနုာ်လီၤဝဲဒၣ်လၢ university မံၤဒိၣ်သၣ်တုၤတဖျၢၣ်အံၤ အဝဲန့ၣ် ဒိၣ်တုာ်ခိၣ်ပှဲၤလံ, ဒီးအတၢ်အုၣ်သးပာ်ဖျါထီၣ်ဝဲအံၤ အဲၣ်ဒိးဝဲဒၣ်လၢ ပှၤသးစၢ် ကညီဖိသးစၢ်သ့ၣ်တဖၣ်လၢအိၣ်လၢကီၢ်သူလ့ၤ အိၣ်လၢ ကယဲၢ်ကညီဖိသးစၢ်သ့ၣ်တဖၣ် မ့ၢ်နၢ်ဟူဘၣ်မ့ၢ်ဖးဘၣ်ဒီး ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါ စံးဘျုးနၤဒိၣ်မးဖိဒိၣ်မုၣ်နီၤ, ယူးယီၣ်ပာ်ကဲနၤလီၤ. နမ့ၢ်ကညီဖိတဂၤလၢအလုၢ်ဒိၣ်ပှ့ၤဒိၣ်ဒိၣ်မး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး စူၢ်တၢ်မၤနၢၤဖီတၢၢ်, မ့ၢ်ယတၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.